ဒီပုၢ်ဒီဝဲၢ်နီၤ, ဟါလၢအဂ့ၤနီၤ, နၤလၢအဂ့ၤကိးဂၤဒဲးနီၤ, တနီၤနီၤအိၣ်ဒုးကမ့ၢ်လၢဂီၤလၢဂ့ၤ ဟါလၢအဂ့ၤမးနီၤ. ဒီးတဟါညါအံၤလၢယအိၣ်အီၤဒုန့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်အီၤဒုန့ၣ် အိၣ်ဒၣ်ထဲတခါပူၤလီၤ. လၢကဟဲပာ်ဖျါန့ၢ်ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်, တၢ်ဂ့ၢ်တၢ်ကျိၤတၢ်ကစီၣ်ဒုန့ၣ် ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးဝဲဒၣ်လၢကီၢ်ကၠီၣ်တဲၣ်ဒီးကီၢ်ပယီၤပှၤလၢလဲၤဃုဖံးဃုမၤသ့ၣ်တဖၣ်မးနီၤ. ဒီးလီၤဆီဒၣ်တၢ်ပှၤလၢဘၣ်တၢ်ဖီၣ်ချုးတ့ၢ်ဝဲဒၣ်ဖဲအဂၤ 700 လၢကျါပၣ်ဃုာ်ဒီးပှၤကီၢ်ပယီၤဖိ, ပှၤလၢအလဲၤသုးလီၢ်သုးကျဲ လဲၤဃုဖံးဃုမၤလၢကီၢ်ကၠီၣ်တဲၣ်ပူၤ 700 အံၤန့ၣ် ခဲခဲအံၤန့ၣ် အဂၤ 700 န့ၣ် ကၠီၣ်တဲၣ်ပဒိၣ်နီၤ, အဝဲဒၣ်ကဟံးန့ၢ်အဝဲသ့ၣ်အရ့ ဒီးကလူၤကွီၢ်အဝဲသ့ၣ်န့ၣ် ဘၣ်တၢ်ပာ်ဖျါထီၣ်ဝဲဒၣ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်သးန့ၣ် ဒ်အံၤမးနီၤ, ကၠီၣ်တဲၣ်ပူၤ, ကၠီၣ်တဲၣ်ကီၢ်ပူၤနီၤ, ပှၤထံဂုၤကီၢ်ဂၤလၢအလဲၤဃုအသုးလီၢ်သုးကျဲ လဲၤဃုဖံးဃုမၤ ခီပညီပှၤလၢအအိၣ်ဘူးကီၢ်လၢအဘိၣ်ဘူးဒီးသ့ၣ်တဖၣ်မးနီၤ, လဲၤသုးလီၢ်သုးကျဲ လဲၤဃုဖံးဃုမၤလၢကီၢ်ကၠီၣ်တဲၣ်ပူၤ ဒီးလဲၤမၤတၢ်မၤ တၢ်မၤလီၢ်တဖၣ်နီၤ, ကၠီၣ်တဲၣ်ပှၤဘၣ်မူဘၣ်ဒါတဖၣ်န့ၣ် သမံသမိးဝဲနီၤ, အဝဲဒၣ်သမံသမိးဝဲနီၤ, အဝဲ လၢတလါဘျဲၣ်အတီၢ်ပူၤဝံၤအလီၢ်ခံနီၤ, တၢ်ဆၢကတီၢ်ယံၤတလါဘျဲၣ်အတီၢ်ပူၤဝံၤအလီၢ်ခံန့ၣ်, ဖဲန့ၣ်အကျါ ပၣ်ဃုာ်ဝဲဒၣ်ဒီးပှၤကီၢ်ပယီၤဖိဒီးပှၤထံဂုၤကီၢ်ဂၤ ထံဖိကီၢ်ဖိတဖၣ်အဂၤ 700 ဘျဲၣ်ဃၣ်ဃၣ်မးနီၤ, ဂၤ 700 ဘျဲၣ်အံၤနီၤ, တၢ်ကဟံးန့ၢ်အဝဲသ့ၣ်ဂ့ၢ်ဝီအရ့န့ၣ် ကီၢ်ကၠီၣ်တဲၣ် ဘၣ်ဃးဒီးပှၤမၤတၢ်ဖိ ခီပညီပဒိၣ်လၢ အဝဲဒၣ်ကၠီၣ်တဲၣ်ပဒိၣ်ပပှၢ်လၢအဝဲ ခီပညီတၢ်ကရၢကရိလၢဘၣ်ဃးလၢပှၤမၤတၢ်ဖိတၢ်ကရၢကရိဖှဲးယဲန့ၣ်မးနီၤ, ပှၤလၢအထုးအီၤန့ၢ်ကဒီးပှၤ work permit တဖၣ်န့ၣ်မးနီၤ, အဖှဲးသ့ၣ်တဖၣ်န့ၣ် တၢ်ကရၢကရိတဖၣ်န့ၣ်စံးဝဲဒၣ်န့ၣ်လီၤ. ကၠီၣ်တဲၣ်ပှၤဖံးတၢ်မၤတၢ်ဖိ အခိၣ်အနၢ်တဖၣ်န့ၣ် ကၠီၣ်တဲၣ် ဝဲဒၣ် ကီၢ်ကၠီၣ်တဲၣ်ပူၤနီၤ ပှၤလၢဟဲနုာ်လီၤ သုးလီၢ်သုးကျဲဟဲဃုဖံးဃုမၤတၢ်လၢ ဟဲနုာ်လီၤဝဲတဘၣ်တၢ်သိၣ်တၢ်သီဘၣ်တဖၣ် လၢတၢ်ကလူၤဖီၣ်အဝဲသ့ၣ်တဖၣ်အံၤန့ၣ် တၢ်ရဲၣ်တၢ်ကျဲၤအိၣ်ဝဲဒၣ် တၢ်ပာ်လီၤဝဲတၢ်ဆၢကတီၢ်န့ၣ် 120 သီအတီၢ်ပူၤ ဖဲအပူၤကွံာ်နီၤ ဖဲအပူၤကွံာ် လါယူၤထီၣ်ဝဲဒၣ် 5 သီ 2024 အနံၣ်, ဒီးတုၤဃီၤဝဲဆူလါယူၤလံ 18 သီ 2024 အနံၣ်, တၢ်စးထီၣ်ဟူးဂဲၤဝဲဒၣ်ဖဲန့ၣ် တၢ်ဆၢကတီၢ်န့ၣ် မ့ၢ်ဝဲဒၣ် 34 သီအတီၢ်ပူၤဖဲန့ၣ်န့ၣ်, ခီပညီတၢ်ရဲၣ်တၢ်ကျဲၤတခါအံၤန့ၣ် ပှၤက plan လီၤဝဲသီသီန့ၣ် ပှၤဟံးဘၣ်တၢ်ဆၢကတီၢ်န့ၣ်ယံာ်ဝဲ အဝဲပကတဲလဲၣ် အဝဲအသီ 120 မ့ၢ်နီၤ, အသီ 120 န့ၣ် အဝဲယံာ်ဝဲဒၣ် 4 လါတီၢ်ပူၤ ပမ့ၢ်တဲမ့ၢ်နီၤ, ယံာ်ဒၣ် 4 လါတီၢ်ပူၤဒီး တုၤလၢတၢ်နုာ်လီၤဟူးဂဲၤဝဲဒၣ်လၢ 34 သီအတီၢ်ပူၤန့ၣ် ဖဲန့ၣ်အခါန့ၣ် တၢ်ရဲၣ်လီၤကျဲၤလီၤပူၤ တၢ်ဟူးတၢ်ဂဲၤ တၢ်သမံသမိးဝဲဒၣ်ပှၤသုးလီၢ်သုးကျဲ ခီပညီပှၤလၢထံဂုၤကီၢ်ဂၤလၢဟဲနုာ်လီၤဖံးတၢ်မၤတၢ်ဒ်န့ၣ် သ့ၣ်တဖၣ်လၢကီၢ်ကၠီၣ်တဲၣ်ပူၤခဲလၢာ်န့ၣ် အိၣ်ဝဲဒၣ် 130,000 မ့ၢ်နီၤ, အဂၤ 130,000 ဘျဲၣ်န့ၣ်လီၤ. တၢ်ဂ့ၢ်အံၤ ဘၣ်ဃးဝဲဒၣ်ဒီးကၠီၣ်တဲၣ်ပဒိၣ်နီၤ ပှၤဟံးမူဒါ ဒီးပှၤမၤတၢ်ဖိနီၤ, ပှၤဟံးမူဒါလၢပှၤမၤတၢ်ဖိ အခိၣ်အနၢ်သ့ၣ်တဖၣ်န့ၣ် စးထီၣ်ပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤအံၤ ဖဲလါယူၤလံ 19 သီ 2024 အနံၣ်န့ၣ်လီၤ. ကၠီၣ်တဲၣ်ပှၤဘၣ်မူဘၣ်ဒါတဖၣ် ဟးလူၤသမံသမိးဝဲပှၤ ဟဲသုးလီၢ်သုးကျဲ ဟဲနုာ်လီၤဖံးတၢ်မၤတၢ်လၢတၢ်ဖံးတၢ်မၤအလီၢ်ပူၤန့ၣ် အဝဲပာ်ရဲၣ်လီၤကျဲၤဝဲတၢ်မၤလီၢ်န့ၣ် အိၣ်ဝဲဒၣ်အဖျၢၣ် 10,000 ဘျဲၣ်ညါမ့ၢ်နီၤ, 10,000 ဘျဲၣ်ဒီးလၢ တၢ်နုာ်လီၤသမံသမိးဝဲဒၣ်အဖျၢၣ် 348 ဖျၢၣ်အကျါန့ၣ် အဝဲဘၣ်တၢ်လူၤကွီၢ်ပာ်စၢၤဝဲတၢ်မၤလီၢ်သ့ၣ်တဖၣ်န့ၣ် ပှၤဖီၣ်ချုးဝဲဒၣ်ဒ်သိးပှၤလၢ ဟဲနုာ်လီၤ ခီပညီဒ်သိး ခိၣ်တၢ်ဒီမ့ၢ်ဂ့ၤ အဝဲသ့ၣ်တဖၣ်န့ၣ်မ့ၢ်နီၤ လၢတဘၣ်ဘျိးဘၣ်ဒါ လၢမၤကမၣ်ဝဲကၠီၣ်တဲၣ်တၢ်သိၣ်တၢ်သီသ့ၣ်တဖၣ် မၤတၢ်ဖိလၢထံကီၢ်ဂၤသ့ၣ်တဖၣ်န့ၣ် လၢ company 348 ဖျၢၣ်န့ၣ်လီၤ. တၢ်သမံသမိးအကျါန့ၣ် ပှၤကီၢ်ပယီၤဖိ ပှၤ Cambodia ပှၤ Laos ပှၤ Vietnam မ့ၢ်နီၤ, ဒီးထံဂုၤကီၢ်ဂၤအပှၤတနီၤပၣ်ဃုာ်ဝဲစ့ၢ်ကီးန့ၣ် ပှၤမၤတၢ်ဖိအိၣ်ဝဲဒၣ် 130,000 ဂၤန့ၣ်လီၤ. ဖဲအကျါန့ၣ် ပှၤကီၢ်ပယီၤဖိ 570 ဂၤ ခီပညီပှၤ 130,000 အကျါန့ၣ် ပှၤကီၢ်ပယီၤဖိ 570 ဂၤ, Cambodia 102 ဂၤ, ဒီး Vietnam 21 ဂၤ, ဒီးအဝဲဒၣ် အဝဲပှၤလၢအဂၤသ့ၣ်တဖၣ် 68 ဂၤ, အခီပညီန့ၣ် ပှၤကညီ 700 မ့ၢ်နီၤ, ပှၤ 700 ဂၤအံၤန့ၣ် ပှၤသ့ၣ်တဖၣ်အံၤန့ၣ် ကၠီၣ်တဲၣ်ပဒိၣ်ကဟံးန့ၢ်ဝဲအဝဲသ့ၣ်အရ့ ဒီးကၠီၣ်တဲၣ်ပဒိၣ်ပာ်လီၤဝဲတၢ်သိၣ်တၢ်သီသ့ၣ်တဖၣ်လၢသဲစးတၢ်ဘျၢလၢမၤကမၣ်ဝဲဒၣ်န့ၣ်လီၤ. ခီပညီန့ၣ် ပှၤတကလီၢ်ဘျဲၣ်ညါနီၤ, ပှၤတကလီၢ်ဘျဲၣ်အကျါန့ၣ် ပှၤ 700 လၢအဝဲဒၣ်ဘၣ်တၢ်ဖီၣ်နီၤ, ဒီးပှၤသ့ၣ်တဖၣ်အံၤန့ၣ် တဲဝဲဒၣ်မ့ၢ်နီၤ, ပှၤမၤတၢ်ဖိဂ့ၢ်ဝီခွဲးယာ် ဘၣ်ဃးဝဲဒၣ်ဒီး foundation နီၤ LRF နီၤ အပှၤကတိၤတၢ်ပၢ ဘၣ်ဃးဝဲဒၣ်လၢမ့ၢ်အူအီၣ်ကၠီၤတကပၤန့ၣ်န့ၣ် အဝဲတဲဝဲဒၣ်ဒ်လဲၣ်နီၤ, ဆၢကတီၢ်ခဲအံၤ ပှၤသ့ၣ်တဖၣ်လၢတၢ်လူၤကွီၢ်အီၤ ကၠီၣ်တဲၣ်ကဖီၣ်ဝဲဒၣ်သ့ၣ်တဖၣ်န့ၣ် အဝဲသ့ၣ်န့ၣ် မ့ၢ်ဒၣ်ပှၤလၢ အဝဲမ့ၢ်ပှၤလၢ ကၠီၣ်တဲၣ်ထုးထီၣ်ဝဲဒၣ်သဲစးတၢ်ဘျၢတၢ်သိၣ်တၢ်သီနီၤ တဖၣ်နီၤ, ခီဖျိအဝဲသ့ၣ်တနၢ်ပၢၢ်ဝဲဘၣ်, ဒီးတလူၤပိာ်ထွဲစ့ၢ်ကီးဘၣ်တနီၤနီၤ, တၢ်သိၣ်တၢ်သီဒီးလံာ်အုၣ်သးတလၢတပှဲၤလၢအဟဲနုာ်လီၤလၢ ကီၢ်ပူၤဘၣ် ခီပညီလံာ်အုၣ်သးအဝဲ ခီပညီတၢ်လဲၤဟးထီၣ်ဟးလီၤလံာ်အုၣ်သးသ့ၣ်တဖၣ်တလၢတပှဲၤဘၣ် တအိၣ်လၢပှဲၤဘၣ်သ့ၣ်တဖၣ် ဒီး ဖံးတၢ်မၤတၢ်တၢ်လီၢ်လံာ်အုၣ်သးအမံၤ ခီပညီအဝဲသ့ၣ်ပှၤ နဟဲနုာ်လီၤမၤတၢ်မၤလၢ work permit ဒ်န့ၣ်န့ၣ် ဒ်သိးကီၢ်အမဲရကၤန့ၣ်အိၣ်လီၤမးနီၤ ပှၤလၢဟဲနုာ်လီၤလၢထံကီၢ်ဟဲနုာ်လီၤမၤဖဲန့ၣ် ဖဲနမ့ၢ်မၤတဲဒိ ပှၤမၤနီၣ်မၤဃါနၤ နကနုာ်လီၤမၤလၢ company ဝဲန့ၣ်ဝဲန့ၣ်ဝဲန့ၣ်အပူၤ အဝဲဒၣ်ဒီးလံာ်အုၣ်သး ဒီးအဝဲနမံၤနသၣ်ဒီးကဘၣ်အိၣ်ဝဲလၢ company တဖျၢၣ်န့ၣ် ဒီးလၢတၢ်ဝဲ ခီပညီန့ၣ် အလံာ်အုၣ်သးပူၤဒီး အလဲၤမၤတၢ် company န့ၣ် တလီၤပလိာ်ဃုာ်သးဘၣ်. ဒ်န့ၣ်ပှၤသ့ၣ်တဖၣ်န့ၣ်န့ၣ် အဝဲလၢတၢ်ဂ့ၢ်သ့ၣ်တဖၣ်အဃိန့ၣ် ဘၣ်တၢ်ဖီၣ်အဝဲသ့ၣ်ဒီးတၢ်ကလူးကွီၢ်အဝဲသ့ၣ်န့ၣ်လီၤ. တဲဝဲဒၣ် ဒီးအခီပညီန့ၣ် အဝဲတဲအါထီၣ်ဝဲဒ်လဲၣ် အူဂီၤကၠီၤတဲဝဲဒၣ် ပှၤကီၢ်ပယီၤဖိလၢအလဲၤသုးလီၢ်သုးကျဲ လဲၤဃုဖံးဃုမၤတဖၣ်မ့ၢ်ဂ့ၤ ဒီးဒ်လဲၣ်ဒ်လဲၣ်ဂ့ၤန့ၣ် တဲဝဲဒၣ် အဝဲလဲၤဃုဖံးဃုမၤတဖၣ်န့ၣ် ဒ်သိးကၠီၣ်တဲၣ်ပဒိၣ်ပာ်လီၤဝဲတၢ်သိၣ်တၢ်သီတၢ်ဘျၢအသိးန့ၣ် ကြၢးဃုသ့ၣ်ညါနၢ်ပၢၢ်ထွဲစ့ၢ်ကီးအိၣ်ဝဲလီၤ. တနီၤနီၤနၢ်ပၢၢ်နီၤ ခီဖျိတသ့တဘၣ်ဘၣ်ဒီးလဲၤလၢ မီၤခိၣ်ကျဲနီၤ လဲၤဝဲလၢ character တနီၤဝၤဖီၣ်ချုးဒ်န့ၣ်အိၣ်မးနီၤ ဒီးတၢ်ကဘၣ်ဃုသ့ၣ်ညါဘၣ်စၢၤဝဲတၢ်သိၣ်တၢ်သီလၢကၠီၣ်တဲၣ်ပာ်လီၤဝဲ ဒ်န့ၣ်အသိးအိၣ်စ့ၢ်ကီး ဒီးလၢအဂၤတမံၤအီၤဒ်န့ၣ် လၢကဖံးကမၤတၢ်လၢ company အလီၢ်တဖျၢၣ်ဖျၢၣ်န့ၣ် လံာ်အုၣ်သးဒီးနမံၤနသၣ်ဒီးတၢ်မၤလီၢ်န့ၣ် တၢ်ကဘၣ်မၤနီၣ်လီၤတံၢ်လီၤဆဲးဒီးကဘၣ်လီၤပလိာ်အသး ဖဲလၢနဟးထီၣ်က့ၤလီၤလၢပှၤဝ့ၢ်ပူၤ ခီပညီတဘျီတခီၣ်နဟးထီၣ်လီၤအီၤ လဲၤဝဲဝဲဝဲ ကလဲၤမၤတၢ်ဖဲ လုပ်ငန်း ဝဲန့ၣ် ကလဲၤမၤ လုပ်ငန်း ဝဲန့ၣ် အိၣ်ဒီးလံာ်အုၣ်သးဝဲန့ၣ် အမံၤအိၣ်ဖဲန့ၣ် လၢ လုပ်ငန်း ပူၤန့ၣ် ဘၣ်တၢ်မၤနီၣ် လုပ်ငန်း တဖၣ်အီၤဒ်န့ၣ် ဒီးကဘၣ်လီၤပလိာ်အသး အဃိတၢ်မးဒီးတဲဝဲဒၣ်ကန့ၣ်န့ၣ် အဝဲကဘၣ်ဝဲတၢ်သိၣ်တၢ်သီန့ၣ်လီၤ. ဒီးအဝဲဖဲတၢ်မ့ၢ်ကိးသမံသမိးနၤအခါဒီး ကမ့ၢ်ဝဲတၢ်လၢ ခီပညီတမ့ၢ်တၢ်ကီတၢ်ခဲဘၣ်မးဒ်န့ၣ်မးနီၤ. ဒီးပှၤကီၢ်ပယီၤဖိလၢအတအိၣ်ဒီးလံာ်အုၣ်သးဘၣ်တနီၤမ့ၢ်ဂ့ၤ, လဲၤနုာ်လီၤဃုဂဲၤဖံးမၤတၢ်မ့ၢ်ဂ့ၤ, ဒီးပှၤလၢအအိၣ်ဒီးလံာ်အုၣ်သးမ့ၢ်ဂ့ၤ, လၢလံာ်အုၣ်သးသ့ၣ်တဖၣ်မုၢ်နံၤမုၢ်သီလၢာ်တနီၤနီၤ ကစဲးစဲးမၤဝဲလၢၤဘၣ်ဒ်န့ၣ်သ့ၣ်တဖၣ်မ့ၢ်ဂ့ၤန့ၣ် အပူၤကွံာ်န့ၣ် ကၠီၣ်တဲၣ်ပဒိၣ် ဘိးဘၣ်ရၤလီၤတ့ၢ်ဝဲဒၣ်ဖဲမဟါတလါလၢကထုးထီၣ်န့ၢ်ဝဲဒၣ်ပှၤမၤတၢ်ဖိအကး ခီပညီန့ၣ် အပၢ်ယီၤကးကိးဒၣ် စံၣ်ဆိဖိမးနီၤ, ကးတခါန့ၣ် တၢ်ဂီၤတခါန့ၣ် ဝံၤလီၤဒ်န့ၣ် တဲဝဲဒၣ် ကၠီၣ်တဲၣ်ပဒိၣ်န့ၣ် ဘိးဘၣ်ရၤလီၤတ့ၢ်ဝဲဒၣ်ဖဲလါယူၤအပူၤစ့ၢ်ကီးန့ၣ်လီၤ. ကီၢ်ပယီၤတကပၤ ခီဖျိတၢ်အိၣ်သးနီၤ ကတီၢ်ခဲအံၤ သုးဂ့ၢ်ဝီထံရူၢ်ကီၢ်သဲး မုၢ်ကျိၤဝဲၤကွာ် တဘၣ်လီၢ်ဘၣ်စးဘၣ်အကတီၢ်နီၤ တကပၤတခီသုးမီၤစိရိၤ မၢန့ၢ်ဆူၣ်ပာ်လီၤဝဲသဲစးတၢ်ဘျၢလၢတၢ်ကဘၣ်နုာ်လီၤကဲသုး သဲစးတၢ်ဘျၢဝဲအံၤအဖီခိၣ်အဃိန့ၣ် ထံဖိကီၢ်ဖိသ့ၣ်တဖၣ်အါဒံအါဂၤ ဘၣ်ကွၢ်ဆၢၣ်မဲာ်တၢ်အိၣ်သးဒီးနုာ်လီၤခိၣ်သူၣ်ဝဲဆူကီၢ်ကၠီၣ်တဲၣ်ပူၤလၢကျဲလၢတဘၣ်ဖိးမံဒီးသဲစးတၢ်ဘျၢဘၣ်အဖီခိၣ် ဘၣ်တၢ်ဖီၣ်ချုးဝဲဒၣ်အိၣ်ဝဲဒၣ်အါအါဂီၢ်ဂီၢ်စ့ၢ်ကီးအဂ့ၢ်န့ၣ်လီၤ. ယဆိကမိၣ်ဒီး အဝဲမ့ၢ်နီၤ တၢ်ပှၤအါဂၤတနီၤနီၤဒီး လံာ်လါအိၣ်တနီၤအံၤမ့ၢ်နီၤ ယသ့ၣ်ညါတနီၤနီၤန့ၣ် အဝဲလံာ်လါနီၤ ခီပညီနအိၣ်မ့ၢ်သ့ နအိၣ်မ့ၢ်မူးမ့ၢ်နီၢ်ဒီး တကဲထီၣ်သးဘၣ် သနာ်က့အီၤယိၤကီၢ်ဒ်န့ၣ် တဒ်သိးလံဘၣ်မ့ၢ်နီၤ. အဝဲမ့မ့ၢ်လၢကီၢ်မုၢ်နုာ်ကီၢ်အမဲရကၤန့ၣ် ပှၤဟဲနုာ်လီၤယဲန့ၣ်အိၣ်ဒီဒူၣ်လီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်အိၣ်ဝဲဒၣ်ကစုဒုနီၤ အိၣ်ဝဲဒၣ်ကစုဒုဒီး ဖံးလဲၤမၤတၢ်ဒီးဆဲးကျိးဝဲဒၣ် company ဒ်န့ၣ်အိၣ် လၢပှၤထံဂုၤကီၢ်ဂၤလၢဟဲနုာ်လီၤယဲန့ၣ် ဟဲနုာ်လီၤလၢမီၤခိၣ်ကျဲန့ၣ် နီၤ တရူးတဖၣ်န့ၣ် အိၣ်ဟဲပၢၢ်ဖျဲၣ်ပသ့ၣ်ညါဘၣ် ဒ်သိးလၢကီၢ်အမဲရကၤ ဟဲနုာ်လီၤလၢဝဲဒၣ်ထံခိၣ်ကီၢ်ဆၢဟဲဝဲ ဟဲနုာ်လီၤဒ်န့ၣ်ဒီးထံဂုၤကီၢ်ဂၤဒီဒူၣ်လီၤ ဟဲနုာ်လီၤခိၣ်သူၣ်လၢတဘၣ်ပျီဘၣ်ဒါဘၣ်. ဒီးအဝဲသ့ၣ်နုာ်လီၤအိၣ်ဖဲဒီးမ့ၢ်အိၣ်ဝဲဃဲၤ ဒီးအဝဲသ့ၣ်မ့ၢ်လဲၤမၤတၢ်က့ၤမၤတၢ်တဘျီတခီၣ်န့ၣ် ပထံၣ်လီၤမ့ၢ်နီၤ တၢ်မၤလီၢ်န့ၣ် အဝဲသ့ၣ်မၤတၢ်အါတက့ၢ်လၢ 30 တနီၤနီၤမ့ၢ်ပထံၣ်မ့ၢ်နီၤ ဒ်သိးပှၤလၢဟဲနုာ်လီၤ ဃုဃ့ဒုးလီၤဘျၣ်သ့ၣ်တဖၣ်န့ၣ်နီၤ တအိၣ်ဒီးလံာ်တအိၣ်လၢမၤဝဲလၢတၢ်နၢ်ပၢၢ်အဖီခိၣ်ဒီး company သ့ၣ်တဖၣ်န့ၣ် ဟူးဂဲၤန့ၢ်အဝဲသ့ၣ် သနာ်က့အီၤဒုဒီး အဝဲသ့ၣ်အီၤဒုန့ၣ် အဝဲတဘျီတခီၣ်န့ၣ် ဘၣ်ခီပညီဒီး ပှၤမ့ၢ်န့ၢ်သၢစးဒီး အဝဲသ့ၣ်အီၤဒုကန့ၢ်ဝဲတစးဘျဲၣ်ခံစးဒ်န့ၣ်လီၤမ့ၢ်ယဲန့ၣ်မ့ၢ်နီၤ. အဃိတၢ်ဒီးအိၣ်မ့ၢ်သ့တဘၣ်နီတမံၤဘၣ်. ဒ်န့ၣ်အသိးစ့ၢ်ကီးလၢကီၢ်ကၠီၣ်တဲၣ်န့ၣ် ယဆိကမိၣ်တကပၤန့ၣ် ကမ့ၢ်ယဲန့ၣ် ဘၣ်ဆၣ်သနာ်က့ယိၤကီၢ်တပၤဒီး ပကတဲလၢ အဝဲလၢတပၤန့ၣ် ယိၤသဲးပဒိၣ်ပပှၢ်ဒီးအစီၤစံးဒ်တဂ့ၤအီၤနီၤ ဒ်သိးပယီၤလီၤမ့ၢ်နီၤ အဝဲတၢ်မၤနၢမၤနးမ့ၢ်ဂ့ၤ အသ့ၣ်ထံဖိကီၢ်ဖိကဒဲးဒဲးန့ၣ်န့ၣ် အဝဲသ့ၣ်တပာ်လုၢ်ပာ်ပှ့ၤဘၣ်အိၣ်မ့ၢ်နီၤ ခီပညီဒ်သိးပှၤလၢဖးအံသးဖးနုာ်ဘၣ်န့ၣ်မ့ၢ်နီၤ လၢအဝဲ မ့ၢ်ဟဲနုာ်လီၤမၤတၢ်လၢတဲဒိဘီကီးပူၤမ့ၢ်ဂ့ၤ ဒ်သိးဖးတၢ်နီၤ တၢ်ဖးန့ၣ်သ့ၣ်မ့ၢ်ဟဲနုာ်လီၤ အဝဲသ့ၣ်ဆီၣ်သနံးဝဲအိၣ်စ့ၢ်ကီးလီၤယိၤနာ်က့မ့ၢ်နီၤ ဒ်န့ၣ်တၢ်အိၣ်သးမ့ၢ်နီၤ အဃိတၢ်န့ၣ် အဃိတၢ်အီၤဒုဒီးလၢတၢ်ဂ့ၢ်ကလုာ်ကလုာ်အဖီခိၣ်မ့ၢ်နီၤ ခီပညီပှၤမၤတၢ်ဖိန့ၣ် ဖဲန့ၣ် ပှၤနုာ်လီၤသမံသမိးအဂၤတကလီၢ်ဘျဲၣ်ညါ တကလီၢ်ဘျဲၣ်အကျါန့ၣ် လၢ 700 အကျါန့ၣ် ဘၣ်တၢ်ဖီၣ်န့ၣ် ပၣ်ဝဲကီၢ်ပယီၤဖိဒီးပၣ် 500 ဘျဲၣ်ဒ်န့ၣ်မ့ၢ်နီၤ. Okay ဒ်လဲၣ်ဒ်လဲၣ်ဂ့ၤ ဒီပုၢ်ဒီဝဲၢ်နီၤ တၢ်ဂ့ၢ်တၢ်ကျိၤတၢ်ကစီၣ်ဒီး လၢဒုးယၤတကပၤဒ်ပသ့ၣ်ညါအသိးဒီး လၢ MDD တကပၤဒီး ပတတဲလၢအဂ့ၢ်လၢၤဘၣ် လၢတပၤဒုဒီး အဝဲသ့ၣ် ဘၣ်ယၤ ဟဲပာ်လီၤဒီးတၢ်စုကဝဲၤ ပာ်လီၤဒီးတၢ်စုကဝဲၤဝံၤ လၢညါတဘျီန့ၣ် ဘၣ်ယပာ်လီၤတၢ်စုကဝဲၤလီၤ. သုးခိၣ်သုးနၢ်ဘၣ်န့ၣ် လၢအဝဲပျၢ်ဂ့ၤဒီးခဲဒီးဟဲက့ၤပာ်လီၤဒီးနီၤ. သနာ်က့ဒီးတၢ်ဂဲၤထံဂဲၤကီၢ်ယဲ တဂၤလၢသနၢၣ်တဂၤလၢအကျဲနီၤ မၤဝဲလီၤမ့ၢ်နီၤ. အဃိသတးဒီးလၢဒုးယၤဟီၣ်ကဝီၤ လၢပကညီဖိတပၤဒီး အဝဲလီၤဆီဒိၣ်ဒိၣ်မုၢ်မုၢ်လၢတၢ်ကစီၣ်ပူၤဒီးဟးတအိၣ်ဘၣ်. သနာ်က့ဒီး ပမ့ၢ်က့ၤကွၢ်လၢဟူးဂဲၤသနၢၣ်လၢသးစၢ်သနၢၣ်တပၤအီၤဒ်န့ၣ် လၢကီၢ်ပူၤအီၤဒ်န့ၣ် တၢ်ကရၢကရိသ့ၣ်တဖၣ်မ့ၢ်ဂ့ၤ ဘၣ်တၢ်ဒုးအိၣ်ထီၣ်ဒီးတၢ် ပကတဲလဲၣ်တၢ် ဒုးလဲၤထီၣ်လာ်ထီၣ်သူၣ်ဘီၣ်သးစၢ်တၢ်ဟူးတၢ်ဂဲၤဒ်အိၣ်အါထီၣ်စ့ၢ်ကီးအိၣ်ယဲ တကပၤအီၤဒီးလၢဒုးယၤဖီခိၣ် တၢ်အိၣ်သးကလုာ်ကလုာ်ဖီခိၣ် လၢထံလီၢ်ကီၢ်ပူၤတၢ်ဘၣ်ကွၢ်ဆၢၣ်မဲာ်တၢ်အိၣ်သးဒီး ပတတဲညီလၢအဂ့ၢ်လၢပသ့ၣ်ညါထွဲလီၤမ့ၢ်နီၤ. တၢ်ဟူးတၢ်ဂဲၤဒ်လဲၣ်ဒ်လဲၣ်န့ၣ် ပကွၢ်လၢတၢ်ကစီၣ်မ့ၢ်ဟးထီၣ်မးဒီးကစဲးပာ်ဖျါန့ၣ် ဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. ဒီပုၢ်ဒီဝဲၢ်တဟါညါအံၤဒီး ယဆိကမိၣ်ကမ့ၢ်ဒၣ်ထဲဘၣ်စၢၤထဲလီၤ တၢ်ဂ့ၢ်တၢ်ကျိၤမ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤအလီၤတိၢ်လီၤဆီမ့ၢ်အိၣ်ဒီးတမံၤမံၤန့ၣ် ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး လၢယအိၣ်ဒီးကမ့ၢ်ဝဲဟါလၢအဂ့ၤ လၢနၤလၢအဂ့ၤလံ ဒီးဒီပုၢ်ဒီဝဲၢ်အိၣ်တနီၤနီၤဒုဒီး ကမ့ၢ်လၢဂီၤလၢအဂ့ၤ နံၤလၢအဂ့ၤ ကအိၣ်ဝဲဒၣ်န့ၣ်လီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ.